တနံၤညါဒ်ဟဲကဒီးလံနီၤ, တၢ်တနံၤညါအံၤန့ၣ် ယကတဲဘၣ်ဃး ဒ်သိးနကမၤန့ၢ်ဝဲဒၣ်ထံဖိကီၢ်ဖိန့ၣ် ကျဲအိၣ်ပှဲၤဘိလဲၣ် ဟီၣ်ခိၣ်ချၢမ့ၢ်နီၤ. အဝဲန့ၣ် တၢတဘိန့ၣ် ပှၤလၢအမၤန့ၢ်ဝဲဒၣ်ထံဖိကီၢ်ဖိန့ၣ် ကစၢ်ဒုးအိၣ်ထီၣ်ဝဲလီၤ. တၢတဘိန့ၣ် ကီၢ်အိၣ်ချၢကိးဘ့ၣ်ဒဲးဃၣ်ဃၣ်န့ၣ် ကစၢ်ဒုးအိၣ်ထီၣ်ဝဲလီၤ. ခံဘိတဘိန့ၣ် လၢပှၤဂၤသးအိၣ်နၤဒီးဟ့ၣ်နၤ အဝဲန့ၣ်ခံဘိတဘိ. သၢဘိတဘိဟီန့ၣ် နစ့မုၢ်ဟီဒီးနပှ့ၤန့ၢ်က့ၤ, အဝဲနပှ့ၤန့ၢ်ဝဲဒၣ်ထံဖိကီၢ်ဖိ ယထံကီၢ်တဘ့ၣ်ဘ့ၣ်လၢနမ့ၢ်ကးနၤ အကီၢ်တဘ့ၣ်ယအိၣ်မုာ်နၤ ယနၢ်လိၤညါ နစ့မုၢ်ဟီနပှ့ၤန့ၢ်ယၤ, အဝဲန့ၣ်သၢခါမး ယကတဲပၠး, အဝဲန့ၣ် အဝဲကတဲပၠးလၢအဖုၣ်လီၤ တမ့ၢ်တဲပၠးလၢအထီဘၣ် တဲပၠး, အခဲအံၤဒီး အဝဲန့ၣ် they created ခီမီန့ၣ် ထံကီၢ်လၢပထံၣ်လၢအိၣ်လၢဟီၣ်ခိၣ်ဂီၤပူၤသ့ၣ်တဖၣ်အံၤန့ၣ် အသုသ့ၣ်တဖၣ်န့ၣ် အကစၢ်မၤန့ၢ်ထံကီၢ်ဒီး လၢကစၢ်တ့ထီၣ်ဝဲလီၤ ထံဖိကီၢ်ဖိအခိၣ်ဂီၤန့ၣ် မတဂၤမးတဟ့ၣ်အီၤဘၣ်. အကစၢ်မၤထီၣ်ဒုးအိၣ်ထီၣ်ဝဲဒီးတ့ထီၣ်ဝဲဒီး အိၣ်ဒီးကစၢ်ဒၣ်ဝဲထံဖိကီၢ်ဖိအခိၣ်ဂီၤမ့ၢ်နီၤ. ယကတဲကၠိထံဖိကီၢ်ဖိအခိၣ်ဂီၤ, အဝဲထံဖိကီၢ်ဖိ တုၤလၢနမ့ၢ်အိၣ်ဒီးထံဖိကီၢ်ဖိအခိၣ်ဂီၤလၢန့ၣ်န့ၣ် တသ့လဲၣ် နလံာ်ခီကီၢ်နာ်က့န့ၣ် နမၤန့ၢ်အီၤက့လီၤ. ဘၣ်မနုၤလဲၣ် ထံဖိကီၢ်ဖိအခိၣ်ဂီၤဒီးလံာ်ခီကီၢ်န့ၣ် အလီၤဆီဝဲဒ်လဲၣ်န့ၣ် နမ့ၢ်ဟးလၢထံဂၤကီၢ်ဂၤဒီး နဘၣ်သူဝဲဒၣ်လၢ လံာ်ခီကီၢ် ပကိးမးလၢ passport နာ်က့ နမ့ၢ်အိၣ်လၢနကစၢ်ကီၢ်ပူၤဒီး နသူဝဲဒၣ်နထံဖိကီၢ်ဖိအခိၣ်ဂီၤန့ၣ် ယန့ၣ်မ့ၢ်နီၤ. အဝဲန့ၣ် ဆူညါတခါဒီး ဆူညါတခါဒီးန့ၣ် လၢယတဲမုၢ်ကီၢ်န့ၣ် ပှၤဂၤဟ့ၣ်အီၤ, ပှၤဂၤဟ့ၣ်န့ၣ် ကျဲသိးပိစါယါလဲၣ်န့ၣ် ယသးလၢဟီၣ်ခိၣ်ချၢမုၢ်ဆါတနံၤညါ အိၣ်ဒီးတၢ်ဒုးတၢ်ယၤလီၤန့ၣ် ပှၤတနီၤနီၤန့ၣ် ကဲထီၣ်က့ၤပှၤလၢအထံတအိၣ်ကီၢ်တအိၣ်ဘၣ် ဟးအိၣ်ဟးကျဲတဘၣ်အဃိန့ၣ် လၢ UN န့ၣ် အတၢ်ကရၢကရိပူၤန့ၣ် အိၣ်ဝဲဒၣ်ဒီး program တခါကိးဝဲဒၣ်လၢ IOM ပှၤလၢထံဂၤကီၢ်ဂၤတဘ့ၣ်ဘ့ၣ်လၢမ့ၢ်တူၢ်လိာ်ဝဲဒၣ် ယသးဝဲဘၣ်ကီဘၣ်ခဲ ပှၤတဒူၣ်အံၤန့ၣ် အထံတအိၣ်ကီၢ်တအိၣ်ဘၣ် အဝဲန့ၣ်တူၢ်လိာ်ဝဲန့ၣ်လီၤန့ၣ် တုၤလၢပှၤမ့ၢ်တူၢ်လိာ်ယါဘျီန့ၣ် အခီမီထံကီၢ်တဘ့ၣ်လၢအတူၢ်လိာ်ဝဲဒၣ်ပှၤသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် လၢခံန့ၣ် အဝဲကဲထီၣ်ဝဲဒၣ် ထံဖိကီၢ်ဖိ အဝဲန့ၣ်တၢတပျီန့ၣ် တၢတပတီၢ်န့ၣ် ဟ့ၣ်ဆိဝဲတၢ်ဂီၤလါ, တၢ်ဂီၤလါလၢခံမးဒီးဟ့ၣ်က့ၤဝဲ ကဲထီၣ်ဝဲထံဖိကီၢ်ဖိ ခီမီဒီး ခီဖျိလၢပှၤတူၢ်လိာ်အဃိဒီး ခီမီဒီး အဝဲလဲၤအိၣ်ဒီးကဘၣ်ဒိကနၣ်ဝဲတၢ်သိၣ်တၢ်သီ ယကဘၣ်လူၤပိာ်ထွဲယလၢခံလီၤ ကဲထီၣ်ဝဲထံဖိကီၢ်ဖိ မ့ၢ်အဲၣ်ဒိးကဲထီၣ်ဝဲန့ၣ် နတနီၤနီၤမ့ၢ်တအဲၣ်ဒိးကဲဝဲ တကဲထီၣ်ဝဲထဲ ပှၤတၢ်ဂီၤလါမး ပတဲလၢပှၤတၢ်ဂီၤလါဖိလီၤ. အဝဲန့ၣ်ကိးလီၤဝဲကိးလၢ permanent resident မ့ၢ်နီၤ. အဝဲန့ၣ် ယပျးသုအဒိဒၣ်လီၤ ယပျးသုအဒိဒၣ်လီၤလၢ USA တၢ်ဟီဒီးအိၣ်ကါအံၤ ခီမီန့ၣ် နမ့ၢ်ကဲထီၣ်ဝဲဒၣ် နကဲထီၣ်ဝဲဒၣ် နကဘၣ်ကဲထီၣ်ဆိဝဲ permanent resident နကဘၣ်န့ၢ်ဆိဝဲတၢ်ဂီၤလါ လၢခံမးတၢ်ဂီၤလါမ့ၢ်ဘၣ်ဒီး နကဘၣ်ကဲထီၣ်ဝဲထံဖိကီၢ်ဖိ နကဲထီၣ်ထံဖိကီၢ်ဖိမ့ၢ်ဝံၤလီၤဒီး နမၤ နတ့ဝဲ passport သ့မးယါန့ၣ်မး အဝဲန့ၣ်လဲၤဝဲဒၣ် process ယါ တမ့ၢ်ထဲ USA ကီၢ်တဘ့ၣ်အီၤမး ကီၢ်လၢဂၤအိၣ်ဒီးဒူၣ်ဒီးထၢန့ၣ် ယပျးသုအဒိမးနီၤ. အဝဲန့ၣ် တၢ်ကဲထီၣ်ထံဖိကီၢ်ဖိန့ၣ် ကဲဝဲကျဲတဘိအံၤလီၤ ကျဲတဘိအံၤ ခီမီလၢပှၤဟ့ၣ်နၤ ခီမီပှၤသူၣ်အိၣ်သးအိၣ်နၤ ပှၤတူၢ်လိာ်နၤလီၤလၢခံလီၤဒီးပှၤဟ့ၣ်နၤ အဝဲန့ၣ်ဆူညါတခါဒီး ဆူညါတခါအံၤန့ၣ် နစ့မ့ၢ်အိၣ်အီၤန့ၣ် နပှ့ၤန့ၢ်ဂ့ၤဆူဘၣ်န့ၣ် တလီၤဆီဘၣ် နဆဲးကျိးဒီး ပှၤဘၣ်မူဘၣ်ဒါလၢထံကီၢ်တဘ့ၣ် ထံကီၢ်လၢအဝဲအဆါဝဲဒၣ်အထံဖိကီၢ်ဖိန့ၣ်အိၣ်လီၤ. အဆါဝဲထံဖိကီၢ်ဖိန့ၣ် နတူၢ်လိာ်လီၤဒီး အခီမီဒီး နဆဲးကျိးဆဲးကျိးဆဲးကျိးဝံၤလီၤဒီး လီၤလၢဆ့ဆ့ဆ့ဆါလီၤ နပှ့ၤန့ၢ်အဆူဘၣ်န့ၣ် အဃိန့ၣ်မးနီၤ အဝဲန့ၣ်နပှ့ၤန့ၢ်အယၤန့ၣ် အဝဲန့ၣ်ယကပျးသု ထံကီၢ်လၢအဝဲဆါဝဲထံဖိကီၢ်ဖိယၤန့ၣ်န့ၣ် အဆါဝဲထံဖိကီၢ်ဖိ အလံာ်အုၣ်သး ခီမီန့ၣ် နမ့ၢ်အဲၣ်ဒိးကဲထံဖိကီၢ်ဖိဒီး နစ့မ့ၢ်အိၣ်န့ၣ် နပှ့ၤန့ၢ်န့ၣ် ဟီၣ်ခိၣ်ချၢကဲလီၤစဲးအိၣ်ဝဲဒၣ် 23 ဘ့ၣ်ထံကီၢ်ယၤန့ၣ် ထံကီၢ်ဝဲန့ၣ် 23 ဘ့ၣ် နယကပျးသုတဘ့ၣ်ခံဘ့ၣ် အဒိအပိၢ်စါန့ၣ် အဝဲယကပျးသုသးလီၤ. အဒိပတဲဒၣ်အဒိယၤသိး Cambodia, Cambodia န့ၣ် နမ့ၢ်အဲၣ်ဒိးကဲထံဖိကီၢ်ဖိန့ၣ် အဝဲန့ၣ်န့ၣ် နကဘၣ်ပှ့ၤဝဲဒၣ်လၢ dollar န့ၣ် အဝဲန့ၣ် 2 ကလီဘျဲၣ်, အဝဲန့ၣ် 2 ကလီဘျဲၣ်န့ၣ် နစ့မ့ၢ်အိၣ်န့ၣ် နဆဲးကျိးလီၤလၢ နဆဲးကျိးလၢ Cambodia ပှၤဘၣ်မူဘၣ်ဒါလၢကိးဝဲဒၣ်လၢပှၤခီကီၢ်သ့ၣ်တဖၣ်ဘၣ်မူဘၣ်ဒါအိၣ်န့ၣ်လီၤဒီး အဝဲန့ၣ် ပှၤမၤတၢ်ယဲန့ၣ် တၢ်ကရၢကရိအိၣ်လီၤမး, နဆဲးကျိးန့ၣ် ယအဲၣ်ဒိးကဲ Cambodia ထံဖိကီၢ်ဖိလီၤန့ၣ် အဝဲန့ၣ် နဟ့ၣ်အီၤစ့ထဲန့ၣ်လၢခံလီၤန့ၣ် နကဲဘၣ်ထံဖိကီၢ်ဖိမး, အဝဲန့ၣ် နာ်က့ Cambodia န့ၣ် အဝဲဒၣ်ကဲဝဲန့ၣ် Cambodia တဘ့ၣ် ယကပျးဒီး ဆူညါတဘ့ၣ်ဒီး ဆူညါတဘ့ၣ်ဒီး Montenegro, Montenegro န့ၣ် အဒိယၤသးတဲပူၤကွံာ် Montenegro န့ၣ် န့ၢ်အကီၢ်တယံာ်ဒံးဘၣ်, မၤန့ၢ်ဝဲထံသဘျ့ နာ်က့ Montenegro န့ၣ် ဆါဝဲယံာ်လီၤ, အဝဲန့ၣ် နမ့ၢ်အဲၣ်ဒိးကဲ Montenegro ထံဖိကီၢ်ဖိန့ၣ် နကဘၣ်ဟ့ၣ်ဝဲ dollar န့ၣ် 4 ကလီ, 4 ကလီန့ၣ် နာ်က့အါတက့ၢ်န့ၣ် တၢ်သ့ၣ်တဖၣ်န့ၣ် စးထီၣ်ဆိဝဲဟ့ၣ်ဆိနၤလၢတၢ်ဂီၤလါမးနီၤ, တၢ်ဂီၤလါဝံၤဘျီဒီး ပာ်ပနီၣ်ဃာ် မ့မ့ၢ် 1 နံၣ်အခံနံၣ်အလၢခံလီၤန့ၣ် နကဲထီၣ်ထံဖိကီၢ်ဖိလီၤ, တၢ်ဂ့ၢ်ကီတအိၣ်ဘၣ်, မ့မ့ၢ်လၢနမ့ၢ်ပှ့ၤန့ၢ်ခီန့ၣ် တၢ်ဂ့ၢ်ကီစှၤကဲ, မ့မ့ၢ်လၢပှၤဟ့ၣ်ခီလီၤ ပှၤဟ့ၣ်နၤခီလီၤယသးလၢမုၢ်ဂီၤယတဲမုၢ်ဂီၤန့ၣ် တၢ်တဒူၣ်အီၤ နအိၣ်လၢထံလၢကီၢ်ပူၤ နဘၣ်ဒိကနၣ်တၢ်သိၣ်တၢ်သီ, မ့ၢ်ဒိကနၣ်အီၤ ပှၤဆှၢက့ၤနၤလီၤတၢ်ဒူၣ်န့ၣ် ပှၤဆှၢက့ၤနၤလၢနအိၣ်ဖဲလဲၣ်ဒီး ပှၤဆှၢက့ၤနၤ ပှၤတူၢ်လိာ်, မ့မ့ၢ်လၢနမ့ၢ်ပှ့ၤန့ၢ်ယၤအီၤန့ၣ် မၤသးပှၤတူၢ်လိာ်နၤမး, ခီမီန့ၣ် နမ့ၢ်ပှ့ၤန့ၢ်ယၤ ပှၤတူၢ်လိာ်နၤချ့ကဲမး ခီမီန့ၣ် တယံာ်ဘၣ်မး ယတဲဒၣ်တိၤလၢလၢ တတ့ၢ်တၢ်ယသးယံာ်ဘၣ် နကဘၣ် ပှၤကကွၢ်ဝဲအါနၤ တၢ်အိၣ်မူန့ၣ်ဂ့ၤအါတဂ့ၤ ပှၤကွၢ်နတအိၣ်ဘၣ် ခီလၢနပှ့ၤန့ၢ်အဃိန့ၣ် အါတက့ၢ်လၢ automatically န့ၣ် နန့ၢ်ဝဲဒၣ်ထံဖိကီၢ်ဖိမ့ၢ်နီၤ. ဆူညါတဘ့ၣ်ဒီး ဆူညါတဘ့ၣ်ဒီး USA, USA ဟီန့ၣ်တမျိုးနၤ, အဝဲဆါဆိဝဲဒၣ်လၢတၢ်ဂီၤလါအီၤ, အဝဲန့ၣ် တထံၣ်န့ၣ် နဘၣ်ပှ့ၤဆိဝဲတၢ်ဂီၤလါ, နက့မ့ၢ်အိၣ်ဝဲဒၣ်အ dollar 5 ကလီၢ်န့ၣ် USA ကီၢ်န့ၣ် နဆဲးကျိးဒီးပှၤဘၣ်မူဘၣ်ဒါမ့ၢ်ဂ့ၤ, နဟဲနုာ်လီၤလၢအကီၢ်ပူၤန့ၣ်လၢ လံာ်ခီကီၢ်တခါခါမ့ၢ်ဂ့ၤ လၢခံလီၤန့ၣ် မ့ၢ်ဆဲးကျိးလီၤန့ၣ် ယအဲၣ်ဒိးကဲထီၣ်ဝဲဒၣ် ခီမီန့ၣ် အဝဲတမ့ၢ်လၢပှၤအတူၢ်လိာ်နၤဘၣ်, နကအဲၣ်ဒိးကဲထီၣ်အဃိန့ၣ် အဝဲန့ၣ်တၢ်ပတီၢ်န့ၣ် နကဘၣ်ဟ့ၣ်ဝဲအက့ dollar န့ၣ် 5 ကလီၢ်ထဲန့ၣ်, အခီမီန့ၣ် ကဘၣ်လဲၤဝဲတဆီတဆီမး 5 ကလီၢ်ဝံၤလီၤ လၢခံမးန့ၣ် နကဘၣ်ကဲထီၣ်က့ၤထံဖိကီၢ်ဖိ, န USA န့ၣ်လီၤဆီ, နဟ့ၣ်အီၤ dollar 5 ကလီၢ်ဝံၤန့ၣ် အဝဲကဟ့ၣ်နၤတၢ်ဂီၤလါ, နဟ့ၣ်လီၤတၢ်ဂီၤလါန့ၣ် နဘၣ်ဘူးထွဲတၢ်သိၣ်တၢ်သီဒံး, အတၢ်သိၣ်တၢ်သီန့ၣ် နမ့ၢ်တကနၣ်အီၤဘၣ်ဒီး နက့ 5 ကလီၢ်န့ၣ် အဝဲအကဲထီၣ်ခီလီၤ အဝဲဆှၢက့ၤနၤလၢနကစၢ်ကီၢ်လီၤဝဲန့ၣ်, နက့ 5 ကလီၢ်န့ၣ် အဝဲန့ၣ်ဒုး အကဲထီၣ်ခီလီၤလီၤမး ခီမီ, နာ်က့န့ၣ် ဖဲနကဲဝဲဒၣ်ထံဖိကီၢ်ဖိ ကဲဝဲဒၣ်ပှၤဖီၣ်တၢ်ဂီၤလါဆၢကတီၢ် နဘၣ်နၢ်မၤနၢ်မ့ၢ်လိၤ, နဟ့ၣ်အီၤက့နာ်က့ နမၤနၢ်လိၤ အဝဲတူၢ်လိာ်နၤလၢထံဖိကီၢ်ဖိဘၣ်, အဝဲန့ၣ်တခါမးနီၤ အဝဲ USA ဖိစၢ်အံၤတဲပၠးသုတၢ်ဒိတၢ်လီၤဝဲ အဝဲန့ၣ်အဂၤတမံၤဒီးယိၤကီၢ်, တၢ်လၢယိၤကီၢ်န့ၣ် အဝဲတူၢ်လိာ်ဝဲယဲနၤ, ယိၤကီၢ်န့ၣ်တူၢ်လိာ်ဝဲဒၣ်န့ၣ် ဟ့ၣ်အတၢ်ဂီၤလါလီၤ, ယိၤကီၢ်န့ၣ် နကကဲထီၣ်ထံဖိကီၢ်ဖိန့ၣ် မ့ၢ်တဲတၢ်ကတိၤလၢလၢာ်န့ၣ် တညီဘၣ် ဖးကီညါ, ကီကီခဲခဲလီၤ, အတညီဘၣ် နာ်က့ဟ့ၣ်ဝဲလၢတၢ်ဂီၤလါပတီၢ်န့ၣ် ဟ့ၣ်ဝဲ, ဟ့ၣ်ဝဲနာ်က့န့ၣ် နဘၣ်ဟ့ၣ်ဝဲဒၣ်လၢ dollar န့ၣ် 1 ကလီၢ်ဘျဲၣ်က့ၤ, 1 ကလီၢ် 100,000 ဘျဲၣ် အ dollar 100,000 ဘျဲၣ်န့ၣ် နကဘၣ်ဟ့ၣ်ဝဲဒၣ် လီၤတဲာ်လၢက့ယိၤန့ၣ် 5 ကလီၢ်, အဝဲဒၣ် 5 ကလီၢ်မးနီၤ, အဝဲန့ၣ် နဘၣ်ဟ့ၣ်ဝဲလၢအဝဲန့ၣ်ကဟ့ၣ်နၤတၢ်ဂီၤလါ, တၢ်လၢတၢ်ဂီၤလါနာ်က့န့ၣ် ပှၤလၢဟ့ၣ်ဝဲမ့ၢ်ကွၢ်တၢ်ဂီၤလါတၢ်ဂီၤလါလၢန့ၣ် တမ့ၢ်ဟ့ၣ်နၤလီၤစိၤဘၣ်, အိၣ်ဒီးမုၢ်နံၤမုၢ်သီယဲအီၤ, အဝဲန့ၣ် မ့မ့ၢ် 4 နံၣ် 4 နံၣ် 5 နံၣ် 5 နံၣ်, အဝဲန့ၣ် အခါမ့ၢ်တလၢလီၤ မ့ၢ်တမၤသီလီၤ နတၢ်နာ်က့သံလီၤ, အဝဲန့ၣ် ယိၤကီၢ်န့ၣ်, ယိၤကီၢ်န့ၣ် အဝဲဟ့ၣ်ဝဲဒၣ် အဟ့ၣ်ဝဲဒၣ်တၢ်ဂီၤ အဝဲတၢ်ဂီၤလါမး အဝဲန့ၣ်က့မ့ၢ်န့ၣ် အခီမီနဘၣ်ဆဲးကျိးဒီးဘၣ်မူဘၣ်ဒါလၢခံလီၤနဝဲကျဲနီၤ, အဝဲန့ၣ်ကျဲလၢဝဲန့ၣ် ကျဲလၢနဘၣ်လဲၤခီဖျိလၢဖီၣ်သဲစးအကျဲမး, နမ့ၢ်လဲၤလၢတၢ်ကဘျံးကဘျၣ်ဒီး ပှၤမ့ၢ်သ့ၣ်ညါပှၤဖီၣ်နၤ, အဃိန့ၣ် ဆူညါတဘ့ၣ်ဒီးဟ့ၣ်ဒၣ်ဒိ, အဒိယပျးသုဒိလၢယသးလၢ Canada နာ်က့န့ၣ် အဆါထံဖိကီၢ်ဖိယဲ, အဆါထံဖိကီၢ်ဖိ အခီမီ နမ့ၢ်အဲၣ်ဒိးကဲထံဖိကီၢ်ဖိန့ၣ် ပှ့ၤန့ၢ်က့ၤမး က့ဖိ, နဂၤနဘၣ်လဲၤခီဖျိဝဲဒၣ် အတၢ်ရဲၣ်တၢ်ကျဲၤ အတၢ်ဘျၢ အတၢ်ရဲၣ်တၢ်ကျဲၤမး, အကၠိ Canada န့ၣ် က့ကဘၣ်ဝဲဒၣ် 8 ကလီၢ်, 8 ကလီၢ် ဒ်သိး New Zealand န့ၣ် နက့ကဘၣ်ဝဲလၢ အ dollar န့ၣ် 1,000,000 ဘျဲၣ်, အဝဲန့ၣ်, မ့မ့ၢ်ဒ်သိးလၢ UK န့ၣ် နက့ကဘၣ်ဝဲလၢ dollar န့ၣ် 2,000,000 ဘျဲၣ်, မ့မ့ၢ်လၢ Australia န့ၣ် နကဘၣ် နက့လၢ dollar န့ၣ် နကဘၣ်ဝဲဒၣ် 1,000,000 ဘျဲၣ်, နာ်က့ထံကီၢ်တဖၣ်အံၤ တချုးလၢနကဲ နန့ၢ်ဝဲ citizenship မး နကဟ့ၣ်ဆိနၤတၢ်ဂီၤလါလဲၣ်လီၤ ဒ်သိး New Zealand မ့ၢ်ဂ့ၤ UK မ့ၢ်ဂ့ၤ Australia မ့ၢ်န့ၣ် ကဟ့ၣ်နၤတၢ်ဂီၤလါလီၤ. နလီၤဆီဒၣ်တၢ်လၢ Canada န့ၣ် အဝဲန့ၣ် အဝဲဟ့ၣ်နၤတဘျီဃီလၢထံဖိကီၢ်ဖိသ့မးနီၤ. အဝဲန့ၣ် တၢ်သိၣ်တၢ်သီလီၤဆီတကဲး, အဝဲန့ၣ်တဲပၠးသုဒိ, အဝဲန့ၣ်ဘၣ်ဃးလၢတၢ်ကဲထီၣ်ဝဲဒၣ်ထံဖိကီၢ်ဖိန့ၣ် ကျဲဝဲဒၣ်သၢဘိန့ၣ်, တၢတဘိန့ၣ် နကစၢ်မၤန့ၢ်အီၤဒီး နကစၢ်သူၣ်ထီၣ်နထံနကီၢ်ဝဲဒၣ်ဝဲ နဟီၣ်ကဝီၤမ့ၢ်အိၣ်ဒီး နတ့ထီၣ်န့ၣ် ဒ်သိးလၢပှၤတနီၤလၢအိၣ်ဒီး autonomy ဒၣ်န့ၣ် အကစၢ်တ့ဝဲဒၣ်ဝဲထံဖိကီၢ်ဖိအခိၣ်ဂီၤလီၤ. အဝဲန့ၣ် ဒ်သိးလၢပှၤတနီၤလၢဂုာ်ကျဲးစၢးမၤန့ၢ်ထံသဘျ့ အကစၢ်တ့ထီၣ်ထံဖိကီၢ်ဖိခိၣ်ဂီၤလီၤ. တၢ်လၢထံဖိကီၢ်ဖိခိၣ်ဂီၤန့ၣ် ပှၤသူဝဲဒၣ်ဖဲဟီၣ်ကဝီၤဝဲ ကစၢ်ဟီၣ်ကဝီၤန့ၣ်နသူအီၤ, ခီမီန့ၣ် မ့မ့ၢ်လၢနမ့ၢ်လဲၤလၢကီၢ်ချၢအီၤဒီး နဘၣ်သူဝဲဒၣ်လၢလံာ်ခီကီၢ်လၢ passport, အဝဲန့ၣ်ထံကီၢ်တဘ့ၣ်တဘ့ၣ်န့ၣ် မ့ၢ်တူၢ်လိာ်နၤဝဲဒီး နစးထီၣ်သူဝဲဒၣ် passport သ့ယဲန့ၣ်မး. အဝဲန့ၣ် ပှၤတနီၤနီၤန့ၣ် ထံကီၢ်တနီၤနီၤန့ၣ် အကဲသဘျ့ဘၣ်ဆၣ်သနာ်က့န့ၣ် ထံအကီၢ်ဂၤတတူၢ်လိာ်ဘၣ်အိၣ်မး. အဝဲန့ၣ် တခါ လဲၤလီၤဆူညါတခါဒီး အဝဲန့ၣ်ကတဲပၠးဘၣ်ဃးလၢ dual citizenship ဒီး ပှၤတနီၤနီၤန့ၣ် ဟီၣ်ခိၣ်ချၢန့ၣ် တၢ်လီၤဆီ, ပှၤတနီၤနီၤ ထံဖိကီၢ်ဖိခံခါ, ပှၤတနီၤထံဖိကီၢ်ဖိတခါလီၤ နာ်က့ဖီၣ်ဝဲဒီးတၢ်ဂီၤလၢတခါအိၣ်, ပှၤတနီၤနီၤဒီးထံဖိကီၢ်ဖိတခါလီၤ, ပှၤတနီၤနီၤဒီးအထံဖိကီၢ်ဖိ တအိၣ်နီတခါဘၣ် အဖီၣ်ဝဲဒၣ်တၢ်ဂီၤလၢတခါလီၤ. ပှၤတနီၤနီၤန့ၣ် တၢ်ဂီၤလၢတအိၣ်ဘၣ် ထံဖိကီၢ်ဖိတအိၣ်ဘၣ်. အဝဲန့ၣ် တၢ်လၢတၢ်သၢခါလွံၢ်ခါအပူၤန့ၣ် တၢ်လွံၢ်ခါ ယဲၢ်ခါအပူၤန့ၣ် အဝဲပှၤကညီန့ၣ် အိၣ်ဝဲကိးပူၤဒဲးလၢအကိာ်ပူၤလီၤ. ပှၤကညီဖိလၢပကိးလၢတဘျီဃီပကိးစ့ၢ်ကီးလၢပှၤကညီ လၢမ့ၢ်ပတဲလၢပကစၢ်ကနၣ်မုာ်ညါသိးပှၤကီၢ်သူလ့ၤဖိန့ၣ် တဘျီတခီၣ်န့ၣ် အဖီၣ်ဝဲဒၣ် ပှၤထံဖိကီၢ်ဖိန့ၣ်ခံခါ, တနီၤနီၤန့ၣ် ဘၣ်သ့ၣ်သ့ၣ်ကဖီၣ်ဝဲယိၤတၢ်ယဲ ကဖီၣ်ဝဲဒၣ်ပယီၤတၢ်ယဲ ကဖီၣ်ဝဲကီၤလၤဝါတၢ်ယဲ တၢ်န့ၣ်အိၣ်မးခံခါယဲန့ၣ် ဖိစၢ်ယဲန့ၣ်မးနီၤ. နတနီၤနီၤဒီးအတၢ်ကအိၣ်တခါလီၤ. ကဖီၣ်ဝဲထံဖိကီၢ်ဖိန့ၣ်တခါယဲ နာ်က့လဲၤဖီၣ်ဒီးပှၤထံအကီၢ်ဂၤ လၢကီၢ်လဲၤဂၤတဘ့ၣ်ဒီးတၢ်ဂီၤလၢယဲန့ၣ်အိၣ်က့ဒီး တနီၤနီၤဒီး ကအိၣ်ဝဲတခါလီၤ. ကဖီၣ်ဝဲဒၣ်ယိၤတၢ် မ့တမ့ၢ်ကဖီၣ်ဝဲဒၣ်ပယီၤတၢ်ယဲန့ၣ်အိၣ်လီၤ. ဒီးလီၤဆီဒၣ်တၢ်လၢတၢ်ဂီၤလၢန့ၣ် ပှၤတနီၤနီၤဒီး အိၣ်လၢပှၤထံပှၤကီၢ်ဒီး ကဖီၣ်ဝဲဒၣ်ပှၤဂၤတၢ်လီၤ. ကတကဲထီၣ်ဝဲပှၤထံဖိကီၢ်ဖိက့ဘၣ်. အဝဲဒၣ်ကကဲဝဲဒၣ် အတၢ်အိၣ်ဝဲတၢ်ဂီၤလၢတခါလီၤ. အတၢ်ဂီၤဝဲတၢ်ဂီၤလၢတခါလီၤ. တကဲထီၣ်ထံကီၢ်ဖိ အဂၤတမံၤဒီး ပှၤကညီတနီၤနီၤအိၣ်လၢကစၢၢ်ခိၣ်ကလိကျါတၢ်အိၣ်နီတမံၤဘၣ်. မ့ၢ်ဧါ, ထံဖိတဖီၣ်ဘၣ်ထံဖိကီၢ်ဖိနီတခါဘၣ်, တဖီၣ်ပယီၤထံဖိကီၢ်ဖိဘၣ်, တဖီၣ် အဝဲဒၣ်ပယီၤထံဖိကီၢ်ဖိခိၣ်ဂီၤဘၣ်, တဖီၣ်ယိၤထံဖိကီၢ်ဖိခိၣ်ဂီၤဘၣ်, ပယီၤတၢ်ဂီၤလၢတအိၣ်ဘၣ်, ယိၤတၢ်ဂီၤလၢတအိၣ်ဘၣ်, ကိးလီၤသးလၢပှၤကီၢ်သူလ့ၤဖိ, ပှၤကီၢ်သူလ့ၤဖိခိၣ်ဂီၤဒီးတအိၣ်ဘၣ်. အဝဲန့ၣ်ပှၤကညီဖိယါန့ၣ် အိၣ်ဒီဒူၣ်ယဲမး. အမ့ၢ်တ့ထီၣ်န့ၢ်ဝဲကီၢ်သူလ့ၤဖိထံဖိကီၢ်ဖိခိၣ်ဂီၤဒီး အဝဲန့ၣ် တၢ်ကအိၣ်ဝဲဒၣ်ကီၢ်သူလ့ၤဖိထံဖိကီၢ်ဖိတခါ, အတၢ်ဒိၣ်နီတမံၤဘၣ် ကဲကဲဝဲပှၤကညီန့ၣ် အိၣ်ဝဲဒၣ်လၢတၢ်သၢခါလွံၢ်ခါယဲၢ်ခါကအိၣ်ဒီး ပှၤကညီအိၣ်ခဲလၢာ်လီၤ. ပှၤကညီအိၣ်ဝဲဒၣ်ဂၤထူဂၤထူဂၤဆိ, အဝဲန့ၣ်လၢပှၤကညီတဂၤတဂၤဒီး သုကအိၣ်ဖဲလဲၣ်တခါ သုမ့ၢ်ကွၢ်သုဒွးဘၣ်လီၤ. ဆူညါတခါဒီးန့ၣ် ဟီၣ်ခိၣ်ချၢဒီဘ့ၣ်ခဲခဲန့ၣ် ပှၤလၢတူၢ်လိာ်ဝဲဒၣ် လၢနကဲပှၤတဂၤဒီးနဖီၣ်ထံဖိကီၢ်ဖိသ့ခံခါန့ၣ် ကီၢ်ခဲလၢာ်န့ၣ် အိၣ်ဝဲဒၣ်ဘ့ၣ် 60, အဝဲန့ၣ် ကီၢ်ဘ့ၣ် 60 န့ၣ် နဖီၣ်ဝဲဒၣ်ထံဖိကီၢ်ဖိသ့ဝဲဒၣ်ခံခါ တူၢ်လိာ် တနီၤနီၤန့ၣ် တူၢ်လိာ်ဝဲဒၣ်ဒ်ဝဲဒၣ်သၢခါမးနီၤ. အဝဲန့ၣ်ကပျၢ် အဝဲန့ၣ် မ့ၢ်တၢ်တခါလၢ အဝဲန့ၣ် ကြၢးသ့ၣ်ညါ ပှၤလၢ အဝဲန့ၣ် ဘၣ်ဃးလၢတၢ်ဖီၣ်ထံဖိကီၢ်ဖိခံခါန့ၣ် အမၤသးဒ်လဲၣ်န့ၣ် အဒိမၤသးဒ်အံၤ, အဒိနမ့ၢ်ဟးလၢကဘီယူၤပျီန့ၣ် နကထံၣ်ဝဲဒၣ် နမ့ၢ်လဲၤနုာ်လီၤန့ၣ် နကထံၣ်ဝဲဒၣ်ကိးဝဲဒၣ်လၢ ထံဂၤကီၢ်ဂၤထံဖိကီၢ်ဖိအနုာ်လီၤကျဲန့ၣ် အိၣ်တဆိး, လၢအကစၢ်ဒၣ်ဝဲထံဖိကီၢ်ဖိန့ၣ် နုာ်လီၤကျဲအိၣ်ဝဲဒၣ်တဆိး ယသးယဲၢ်နၤလၢ ယအဲၣ်ဒိးယၤလၢ Japanese national အဒိနမ့ၢ်လဲၤလၢ Japan ကီၢ်န့ၣ် နကထံၣ်ဝဲဒၣ် လၢ foreign national န့ၣ် အဝဲဘၣ်လဲၤနုာ်လီၤဝဲအကျဲတဆူယဲၢ်, လၢ Japan န့ၣ် အဝဲဒၣ် national ထံဖိကီၢ်ဖိန့ၣ် အဝဲဘၣ်လဲၤဝဲဒၣ်အကျဲတဆူယဲၢ်, အဝဲအံၤနီၤ, အဝဲန့ၣ်လၢတၢ်လၢယအဲၣ်ဒိးတဲတခါန့ၣ် ဘၣ်ဃးလၢတၢ်ဖီၣ်ဝဲထံဖိကီၢ်ဖိခံခါန့ၣ် ယိၤကီၢ်ဒီးပယီၤကီၢ်န့ၣ် တတူၢ်လိာ်ဝဲဒၣ်ဘၣ်. ယိၤကီၢ်န့ၣ် နမ့ၢ်ဖီၣ်ဝဲထံဖိကီၢ်ဖိတခါခါန့ၣ် ဘၣ်ကွၢ်တ့ၢ်က့ၤဝဲတခါခါ, တူၢ်လိာ်အဝဲဒုးအိၣ်ဝဲဒၣ်လီၤဆီဒၣ်တၢ်လၢပှၤဘၣ်မူဘၣ်ဒါလၢအဒိၣ်အထီ လၢဘၣ်လဲၤဘၣ်က့ၤရၢန့ၣ် ဟ့ၣ်ဝဲဒၣ်လၢလီၤဆီဆီအံၤန့ၣ်အိၣ်မး, နာ်က့လၢပှၤမုၢ်ဆ့ၣ်မုၢ်ဂီၤဖိန့ၣ် တအိၣ်ဘၣ်ဝဲ, လၢယိၤကီၢ်ဒီးပယီၤကီၢ်န့ၣ် အဲၣ်ဒိးတဲဆိကဲး, အဝဲန့ၣ် ဆူညါတခါဒီးကပျးသ့, အဝဲန့ၣ်ဟ့ၣ်ဝဲဒိတခါ, အဝဲန့ၣ်ဒ်သိးလၢ travel stat န့ၣ် ပျးဝဲဘိန့ၣ် အဒိ ပှၤတဂၤအံၤန့ၣ် ဖီၣ်ဝဲဒၣ် UK အထံဖိကီၢ်ဖိယဲၢ်, ဖီၣ်ဝဲဒၣ်အမဲရကၤထံဖိကီၢ်ဖိယဲၢ်, ဖီၣ်ထံဖိကီၢ်ဖိခံခါ, ခံခါန့ၣ် အမ့ၢ်အိၣ်လၢ UK ကီၢ်န့ၣ် အဝဲမ့ၢ်လဲၤဝဲဆူ အမဲရကၤန့ၣ် ဖဲဟဲဝဲဒၣ်လၢကဘီယူၤပျီဆၢကတီၢ်န့ၣ် အဝဲဘၣ်ဆဲးငဲၤဝဲဒၣ်လၢ USA passport, အဝဲန့ၣ် လံာ်ခီကီၢ် ဘၣ်မနုၤဃိလဲၣ်န့ၣ် အဝဲကလဲၤဝဲဆူ အမဲရကၤကီၢ်အဃိန့ၣ် နာ်က့န့ၣ် တုၤလၢအဝဲ ဟဲဆဲးက့ၤဆၢကတီၢ်န့ၣ် အဝဲဘၣ်တဲစ့ၢ်ကီးဝဲ British လၢပှၤဘၣ်မူဘၣ်ဒါဖဲန့ၣ်အအိၣ်လီၤ. ကတဘၣ်တဲစ့ၢ်ဝဲ ယၤယကဲဝဲဒၣ် အဝဲဒၣ် UK အဝဲဒၣ် UK အပှၤထံဖိကီၢ်ဖိ အခီပညီန့ၣ် ပှၤန့ၣ် ကဘၣ်ကၠီဝဲ passport ခံဘ့ၣ်, အဝဲန့ၣ်ကၠီဝဲ passport ခံဘ့ၣ်, တုၤမ့ၢ် ဟးထီၣ်ဝဲလၢ UK ဒိးထီၣ်ကဘီယူၤလံဘျီန့ၣ် မ့ၢ်လဲၤတုၤလၢအမဲရကၤန့ၣ် ဒ်သိးယတဲမုၢ်ကီၢ်န့ၣ် တုၤလၢနမ့ၢ်ကွၢ်လၢဟဲဝဲဒၣ်လၢထံဂၤကီၢ်ဂၤန့ၣ် အကျဲနုာ်လီၤအိၣ်ခံဆူ, အိၣ်ဝဲဒၣ်လၢကိးဝဲဒၣ်လၢ foreign အထံဖိ လၢထံဂၤကီၢ်ဂၤန့ၣ် အကျဲနုာ်လီၤအိၣ်တဆူ လၢအကစၢ်ထံဖိကီၢ်ဖိတဆူ, တုၤလၢဟဲနုာ်လီၤဝဲဆူအမဲရကၤတဘျီန့ၣ် အဝဲန့ၣ် အဝဲကဘၣ်ဟဲနုာ်လီၤန့ၣ် အဝဲကဘၣ်ပျးဝဲဒၣ်လၢ USA passport ဝဲ, ခီမန့ၣ် USA passport န့ၣ် ကပျးလီၤဝဲ, အဝဲကဘၣ်ဟဲက့ၤနုာ်လီၤဝဲဒၣ်လၢ USA အထံဖိကီၢ်ဖိအကျဲနုာ်လီၤတဆူန့ၣ် အဝဲန့ၣ်ဘၣ်နုာ်လီၤဝဲ, အဝဲန့ၣ် ကဲမ့ၢ် ဒီးပှၤသ့ၣ်တဖၣ်တၢ်သံကွၢ်လိၣ်ဝဲဒၣ် visa တလိၣ် visa ဘၣ်ပှၤဒိၣ်အံၤ, အဃိလဲၣ် ခီဖျိလၢဖီၣ်ဝဲဒၣ်ထံဖိကီၢ်ဖိခံခါအဂီၢ်န့ၣ် ဟဲအိၣ်လၢ USA ကီၢ်န့ၣ် အိၣ်ကွၢ်လၢကအိၣ်ဝဲန့ၣ် အိၣ်ဝဲ 2 လါ 3 လါ 4 လါ 5 လါ အိၣ်ဝဲလၢအိၣ်ဝဲကဲအိၣ်ဝဲကီဝံၤလီၤ. ပကွၢ်လၢအိၣ်ဝဲမုာ်မုာ်တဘျီဘျီဒီး မ့ၢ်အဲၣ်ဒိး ပတဲဒီးအိၣ်လၢ USA ကီၢ် 2 နံၣ် 3 နံၣ် အိၣ်တမုာ်ဘၣ် ဘၣ်သးက့ၤလၢ UK နီၤဝဲ, မ့ၢ်ဘၣ်သးက့ၤလၢ UK ဘၣ်န့ၣ် အလီၤဆီဒ်လဲၣ်န့ၣ် ဟးထီၣ်လၢကဘီယူၤပျီ ဟးထီၣ်လၢ USA ကဘီယူၤပျီန့ၣ် အဝဲ check in, check in န့ၣ် ကဘၣ်ကၠီဝဲဒၣ် USA passport ကဘၣ်ပျးဝဲလီၤ. အဝဲန့ၣ် ဖဲန့ၣ်ဆၢကတီၢ်ခါန့ၣ် အတလိၣ်ပျးဝဲဒၣ်လၢ ယၤယကဲဝဲဒၣ် UK အထံဖိကီၢ်ဖိ တလိၣ်ပျးဝဲဘၣ်နီၢ်ကီၢ်န့ၣ်, အဝဲန့ၣ် နာ်က့န့ၣ် တုၤလၢအဝဲမ့ၢ်က့ၤကဒါဆူ UK လီၤန့ၣ် လၢ UK လီၤန့ၣ် လၢ UK နာ်က့န့ၣ် တၢ်ယတဲကီၢ်ကျဲနုာ်လီၤအိၣ်ခံဆူ အဝဲကဘၣ်က့ၤဝဲဒၣ်လၢ UK အ national အကျဲပူၤနီၤတဆူလီၤ. ဖဲက့ၤဝဲန့ၣ်ဆၢကတီၢ်ခါန့ၣ် အဝဲကဘၣ်ပျးဝဲဒၣ်အ passport ဒီး British အ passport အခီပညီန့ၣ် okay ယၤယကဲဝဲဒၣ် USA ယဟဲလၢ USA ဘၣ်ဆၣ်သနာ်က့န့ၣ် ယကဲဝဲ UK ထံဖိကီၢ်ဖိလီၤန့ၣ် အဝဲန့ၣ်ကဘၣ်က့ၤနုာ်လီၤဝဲဒၣ်တၢ်တပီၢ်န့ၣ် အတဘၣ်လဲၤနုာ်လီၤဝဲလၢ အတဘၣ်လဲၤနုာ်လီၤဝဲဒၣ်လၢ တဆူန့ၣ်ဘၣ်မနီၤ. အဝဲန့ၣ်ယပျးသုအဒိ အဝဲန့ၣ်အပိၢ်စၢ်ကန့ၣ် ယကပျးသု လၢအဂၤတခါန့ၣ် ယကတဲဘၣ်ဃးလၢ ပှၤတနီၤနီၤဟီန့ၣ် အဖီၣ်ဝဲဒၣ်ထံဖိကီၢ်ဖိတခါ ဘၣ်ဆၣ်န့ၣ် ဖီၣ်စ့ၢ်ကီးလၢထံဂၤကီၢ်ဂၤတၢ်ဂီၤလၢယဲၢ် အဝဲန့ၣ် အိၣ်ပိၢ်စၢ်က ယပျးသုအဒိလီၤဝဲ ပျးသုအဒိ ဒ်သိးလၢပှၤတနီၤနီၤန့ၣ် ဖီၣ်ဝဲဒၣ် ပတဲဒၣ်ဒိတၢ်လီၤ ကီၢ်န့ၣ်အိၣ်တဘျုးဘ့ၣ်ညါ ပှၤတနီၤန့ၣ် ဖီၣ်ဝဲဒၣ် Canada ထံဖိကီၢ်ဖိက့ အဝဲဖီၣ်စ့ၢ်ကီးဒီးအမဲရကၤတၢ်ဂီၤလၢန့ၣ် အိၣ်က့ၤယါန့ၣ်မနီၤ. နာ်က့န့ၣ် ဘၣ်ဃးလၢတၢ်တခါန့ၣ် ပယီၤကီၢ်ဒီးယိၤကီၢ်န့ၣ်တူၢ်လိာ်ဝဲဒၣ် နာ်က့န့ၣ် ပယီၤကီၢ်ဒီးယိၤကီၢ်န့ၣ် အတူၢ်လိာ်ဝဲ နကဖီၣ်ဝဲထံဖိကီၢ်ဖိတခါခါ နာ်က့နဖီၣ်ဒီးတၢ်ဂီၤလၢတခါသ့ယါန့ၣ်မး အတူၢ်လိာ်ဝဲဒၣ် နာ်က့နကဖီၣ်ဝဲထံဖိကီၢ်ဖိခံခါန့ၣ် တူၢ်လိာ်ဝဲတသ့ တူၢ်လိာ်ဝဲဒၣ်မနီၤ. အဝဲန့ၣ် ဆူညါတခါဒီး ယကပျး အဝဲန့ၣ် မ့မ့ၢ်လၢ နမ့ၢ်ကဲဝဲဒၣ်ပှၤထံဖိကီၢ်ဖိတခါ ဒီးနဖီၣ်စ့ၢ်ကီးတၢ်ဂီၤလၢတခါန့ၣ် အဒိ နမ့ၢ်အိၣ်လၢ ပတဲဒၣ်ဒိ နမ့ၢ်ဟးန့ၣ် နကဘၣ်ဟးထီၣ်ဝဲဒၣ်လၢ ထံကီၢ်လၢနဖီၣ်ဝဲဒၣ်အထံဖိကီၢ် အထံဖိကီၢ်ဖိတဘ့ၣ်န့ၣ် နာ်က့ထံကီၢ်လၢနလဲၤအီၤတဘ့ၣ်ဃီန့ၣ် နမ့ၢ်အိၣ်ဝဲဒၣ်တၢ်ဂီၤလၢန့ၣ် နမ့ၢ်အိၣ်ဝဲဒၣ်တၢ်ဂီၤလၢန့ၣ် နမ့ၢ်တုၤလၢနမ့ၢ်လဲၤတုၤလံဘျီန့ၣ် နဘၣ်လဲၤနုာ်လီၤက့ၤဝဲလၢအထံဖိကီၢ်ဖိ အထံဖိကီၢ်ဖိအကျဲနုာ်လီၤတဆူန့ၣ် ဖဲလဲၤနုာ်လီၤဆၢကတီၢ်ခါန့ၣ် အဝဲန့ၣ်ပှၤကစးစ့ၢ်ကီးနၤလီၤ. ပှၤကစးစ့ၢ်ကီးနၤလၢ ခီမီန့ၣ် နကဘၣ်ပျးဝဲလီၤ. ဒီးညီနုၢ်ဒၣ်တၢ်လၢထံကီၢ်လၢအတူၢ်လိာ်ဝဲဒၣ် ပှၤလၢအဖီၣ်ဝဲဒၣ်သ့ၣ်တဖၣ်န့ၣ် အါတက့ၢ်လၢထံကီၢ်လၢအမၤသကိးတၢ်လီၤမး, အဝဲမၤသကိးတၢ်ဒီးအဝဲသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်, အဃိန့ၣ် နာ်က့န့ၣ် နမ့ၢ်ကဲထံဖိကီၢ်ဖိ ဒီးနတၢ်ဂီၤလါမ့ၢ်အိၣ်ဃီန့ၣ် နမ့ၢ်လဲၤလၢထံကီၢ်တဘ့ၣ်န့ၣ် နတလိၣ်နုာ်လီၤလၢ foreign ထံဖိကီၢ်ဖိ အဝဲဒၣ်အကျဲနုာ်လီၤတဆိမး, နဘၣ်လဲၤဝဲဒၣ်လၢ အဝဲဒၣ်လၢထံကီၢ်ဝဲန့ၣ် အကျဲနုာ်လီၤတဆူမး, အဝဲန့ၣ်တၢ်လီၤဆီဝဲန့ၣ်တခါ ဆူညါတခါဒီးန့ၣ် မ့မ့ၢ်လၢပှၤတနီၤနီၤဒုး အကဖီၣ်ဝဲဒၣ်ထံဖိကီၢ်ဖိတခါလီၤ. အဝဲန့ၣ်မ့ၢ်ဖီၣ်ထံဖိကီၢ်ဖိတခါဒုး နဘၣ်လဲၤနုာ်လီၤလၢ ထံဂၤကီၢ်ဂၤအကျဲနုာ်လီၤတပိနီၤ, လဲၤလၢပှၤကီၢ်တဘ့ၣ်တဘ့ၣ်ဝဲန့ၣ် နဘၣ်လဲၤနုာ်လီၤဖဲန့ၣ် နဘၣ်ဟးထီၣ်အလီၢ်နီၤ, နဘၣ်ဃ့ဒီး visa ဒီး visa နဘၣ်မၤခဲလၢာ်လီၤ. အမုၢ်ဂီၤယတဲန့ၣ် မုၢ်ဂီၤန့ၣ် ပှၤလၢအဖီၣ်ဝဲဒၣ်တၢ်ဂီၤလါသ့ၣ်တဖၣ်န့ၣ် အါတက့ၢ်န့ၣ် အဝဲဒၣ်နာ်က့န့ၣ် အတလိၣ်ဃ့ဝဲဒၣ် visa ယဲဘၣ်. ဒီးအဝဲဒၣ်သူဝဲဒၣ်လၢတၢ်ဂီၤလါတဘ့ၣ်န့ၣ် နာ်က့တၢ်ဂီၤလါတဘ့ၣ်န့ၣ် မ့ၢ်တလၢလီၤ ဘၣ်မၤသီထီၣ်, မ့ၢ်တမၤသီလီၤ အဝဲကဲထီၣ်ကဒီး အဝဲန့ၣ် ဘၣ်ဃ့ visa အံၤလီၤ မ့ၢ်လီၤ. အဝဲန့ၣ် ဆူညါတခါဒီး ဆူညါတခါဒီး ပှၤတနီၤနီၤန့ၣ် အိၣ်ထဲတၢ်ဂီၤလါလီၤ, ထံဖိကီၢ်ဖိတအိၣ်နီတခါဘၣ်န့ၣ် အိၣ်တဖှဲးက့ၤ. အဝဲန့ၣ် အဝဲပှၤကညီန့ၣ် အိၣ်က့ၤလီၤ ကန့ၣ် ဒီဒူၣ်က့ၤလီၤ. အဝဲမ့မ့ၢ်လၢပှၤမုၢ်ကၠါတဒူၣ်ဃီန့ၣ် ထံကီၢ်တနီၤနီၤန့ၣ် နမ့ၢ်အိၣ်ဒီးတၢ်ဂီၤလါန့ၣ် အဝဲဟ့ၣ်နၤလၢ အဝဲလၢနကဟးလၢထံဂၤကီၢ်ဂၤဂီၢ်န့ၣ် အဝဲထုးထီၣ်ကိးဝဲဒၣ်လၢ travel document န့ၣ် ခီမ့ၢ်လၢတၢ်ဟးထီၣ်အလီၢ်အလံာ်တခါဟ့ၣ်နၤသ့မး. နာ်က့ထံကီၢ်လၢ ဒ်သိးလၢ Asia မ့ၢ်ဂ့ၤ ထံကီၢ်လၢ Africa န့ၣ် ဘၣ်ဃးလၢတၢ်ဟးထီၣ်အလီၢ်လံာ်န့ၣ် တဟ့ၣ်နၤဘၣ်. နမ့ၢ်အိၣ်လၢတၢ်ဂီၤလါန့ၣ် နအိၣ်ဒၣ်တၢ်ဖဲအကီၢ်ပူၤန့ၣ် နအိၣ်ဒၣ်တၢ်ဖဲဟီၣ်ကဝီၤဖဲန့ၣ် နဟးထီၣ်လီၤမး တလူၤ ပတဲလဲၣ်တဘျ့ဘၣ်မး. အဝဲန့ၣ် မ့မ့ၢ်ဒ်သိးလၢထံဂၤကီၢ်ဂၤလၢအဒိၣ်ဒ်သိးလၢ America မ့ၢ်ဂ့ၤ Canada မ့ၢ်ဂ့ၤ ထံဂၤကီၢ်ဒ်သိးလၢ Europe သ့ၣ်တဖၣ်န့ၣ် နမ့ၢ်ကဲထံဖိကီၢ်ဖိဘၣ်ဆၣ်သနာ်က့န့ၣ် နတၢ်ဂီၤ နမ့ၢ်ကဲဝဲဒၣ် ပှၤတဂၤလၢမ့ၢ်အိၣ်ဆိးလီၢ် နမ့ၢ်ဖီၣ်ဝဲတၢ်ဂီၤလါန့ၣ် အဝဲဟ့ၣ်စ့ၢ်ကီးနၤဒီး ဝဲဒၣ်တၢ်လဲၤတၢ်က့ၤလံာ်မး နဟးထီၣ်လီၤသ့မး. နာ်က့တၢ်ဒ်တကလုာ်ဃီန့ၣ် ပတဲတဘျီတခီၣ်န့ၣ် နဟးထီၣ်လီၤန့ၣ်တပူၤဖျဲးဘၣ်. နမ့ၢ်လီၤဘၣ်တၢ်ကီတၢ်ခဲန့ၣ် ပှၤ အဝဲပဒိၣ် အါတက့ၢ်ပဒိၣ်န့ၣ် အတလူၤနၤဘၣ်မး ခီမီလၢနတကဲအထံဖိကီၢ်ဖိဘၣ်အဃိန့ၣ်. အဃိန့ၣ်ဝဲဒၣ် အိၣ်လၢပှၤကညီနာ်က့န့ၣ် ခဲခဲန့ၣ် အိၣ်ဝဲယါန့ၣ် အိၣ်ဒီဒူၣ်လီၤ အိၣ်ဝဲဒၣ်တၢ်ဂီၤလါတခါလီၤ. ထံဖိကီၢ်ဖိအိၣ်နီတမံၤဘၣ်. နာ်က့ဒီး ပှၤမ့ၢ်ကးလၢအပယီၤအီၤဒီး အပယီၤတၢ်ဂီၤဒီး တအိၣ်က့ၢ်ဘၣ်. တကိးလိာ်သးလၢပှၤကီၢ်သူလ့ၤဖိဒီး ပှၤကီၢ်သူလ့ၤဖိခိၣ်ဘၣ်တအိၣ်က့ၢ်ဘၣ်. အတၢ်န့ၣ်ကွၢ်ကးကးယါန့ၣ် အတၢ်ဝဲတခါယါ ဆူညါတခါဒီး ဆူညါတခါန့ၣ် တဲပၠး stateless န့ၣ် stateless န့ၣ် ပှၤလၢထံဖိကီၢ်ဖိတအိၣ်နီတခါဘၣ် ပှၤတတူၢ်လိာ်ဘၣ်န့ၣ် ဖဲဒၣ်ဒိယါသိးလၢ ခဲခဲန့ၣ် သုကနၣ်ဝဲလၢတၢ်ကစီၣ်န့ၣ် အါမး ဒ်သိးလၢ Rohingya န့ၣ် Rohingya န့ၣ် အဝဲန့ၣ် တၢ်အိၣ်နီတမံၤဘၣ်, တၢ်အိၣ်နီတမံၤဘၣ် ယိၤ ပယီၤနီၢ်ကံၣ်ဒီးသုသ့ၣ်န့ၣ် က့ၤလဲၤလၢ Bangladesh အိၣ် Bangladesh တတူၢ်လိာ် လဲၤလၢပယီၤအိၣ်ပယီၤတတူၢ်လိာ် အဝဲန့ၣ်ပှၤကိးလၢ stateless လီၤ. Stateless န့ၣ် အလီၢ်ကျဲတအိၣ်ဘၣ် အထံဖိကီၢ်ဖိတအိၣ်နီတခါဘၣ် အတၢ်ဂီၤလါလၢတအိၣ်ဘၣ် ဘၣ်သ့ၣ်သ့ၣ်ဖဲန့ၣ် တနီၤဒုးကအိၣ်မး နာ်က့မ့ၢ်အိၣ်ဂ့ၤတအိၣ်ဂ့ၤ တၢ်လၢပှၤဖီၣ်တၢ်ဂီၤလါန့ၣ် အါတက့ၢ်လၢအထံဖိကီၢ်ဖိခိၣ်ဂီၤတအိၣ်ဘၣ် ပှၤသ့ၣ်တဖၣ်န့ၣ် ပှၤအိၣ်ဒၣ်လၢ stateless အစှီပူၤလီၤ. ဒီးလီၤဆီဒၣ်တၢ်ဒီးပှၤလၢပှၤဘၣ်ကီဘၣ်ခဲသ့ၣ်တဖၣ် ပှၤဘၣ်ကီဘၣ်ခဲန့ၣ် ဟ့ၣ်ဝဲဒိတခါဒ်သိးလၢ ဘၣ်ကီဘၣ်ခဲဒဲကဝီၤဒ်သိးလၢပှၤကညီတၢ်န့ၣ် တမ့ၢ်အိၣ်ထဲပှၤကညီတၢ်ဘၣ်, ပှၤကညီတၢ်ဘၣ် အိၣ်ဒၣ်ဒီဒူၣ်လီၤ ဟီၣ်ချၢန့ၣ်အိၣ်ဒီဘ့ၣ်လီၤ. လီၤဆီဒၣ်လၢပှၤဟီၣ်ခိၣ်ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် တဘျီဃီန့ၣ် ကဲထီၣ်ဝဲပှၤလၢ stateless ပှၤလၢအလီၢ်တအိၣ်ကျဲတအိၣ်ဘၣ် အထံဖိကီၢ်ဖိအခိၣ်ဂီၤတအိၣ်ဘၣ် အတၢ်ဂီၤလါဒီးတအိၣ်ဘၣ်န့ၣ် ကဲသးပိၢ်စၢ်ယါလဲၣ်န့ၣ် လၢအမိၢ်အပၢ်န့ၣ် ဘၣ်သ့ၣ်သ့ၣ်န့ၣ် အကကဲဝဲပှၤထံဖိကီၢ်ဖိတခါခါ ဘၣ်ဆၣ်န့ၣ် တုၤလၢဟဲလီၤအိၣ်လၢတၢ်ဘၣ်ကီဘၣ်ခဲဒဲကဝီၤပူၤန့ၣ် လၢခံလီၤန့ၣ် အဖိန့ၣ်အိၣ် အဖိန့ၣ်ဒိၣ်ထီၣ်လီၤန့ၣ် အတၢ်တအိၣ်နီတမံၤလၢၤဘၣ်. ဟဲအိၣ်လၢပှၤထံပှၤကီၢ်ဒီး ပှၤတဟ့ၣ်အီၤဒီး မ့ၢ်ကွၢ်လၢထံကီၢ်န့ၣ် အါတက့ၢ်လၢ နမ့ၢ်အိၣ်ဖျဲၣ်ထီၣ်ဖဲန့ၣ် မ့ၢ်ဂ့ၤဒီး နမ့ၢ်နုာ်လီၤလၢထံကီၢ်ဝဲန့ၣ် နမ့ၢ်နုာ်လီၤဝဲဒၣ်လၢ ပှၤဘၣ်ကီဘၣ်ခဲဒ်တကလုာ်န့ၣ် ပှၤတဟ့ၣ်နၤထံဖိကီၢ်ဖိဘၣ်. ကီၢ်တဘ့ၣ်တဘ့ၣ် ပှၤတဒုးကဲနၤလၢထံဖိကီၢ်ဖိဘၣ်. ခီဖျိလၢတၢ်ဂ့ၢ်ဝဲန့ၣ်အဃိန့ၣ် ပှၤသ့ၣ်တဖၣ်န့ၣ် ကဲထီၣ်ဝဲ stateless အမိၢ်အပၢ်ဒီး ဘၣ်သ့ၣ်သ့ၣ်ဒီး အတကဲ stateless ဘၣ် ခီဖျိလၢအကဲဝဲ အကဖီၣ်ဝဲဒၣ် ထံကီၢ်တဘ့ၣ်ဘ့ၣ်အတၢ်သိၣ် အထံဖိကီၢ်ဖိအခိၣ်ဂီၤ ဘၣ်ဆၣ်န့ၣ် တုၤလၢအဖိန့ၣ် ကဲထီၣ်က့ၤဘၣ်ကီဘၣ်ခဲလၢအဖိသ့ၣ်တဖၣ်န့ၣ် အိၣ်ဖျဲၣ်အီၤန့ၣ် တနီၤမၤန့ၢ်ဝဲဒၣ် ထံဖိကီၢ်ဖိအခိၣ်ဂီၤနီတခါလၢၤဘၣ်. ဒီးလီၤဒီးလၢအလံၤနာ်က့န့ၣ် အလံၤနာ်က့န့ၣ် ထံဖိကီၢ်ဖိခိၣ်ဂီၤတအိၣ်နီတခါလၢၤဘၣ်. အဃိန့ၣ် ပှၤသ့ၣ်တဖၣ်န့ၣ် ကဲဝဲ stateless အဃိန့ၣ် ပှၤလၢ stateless န့ၣ် အါတက့ၢ်လၢပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် ပှၤဘၣ်ကီဘၣ်ခဲလၢဟးစံၣ်ဝဲလၢ ဟးစံၣ်ဝဲဒၣ်လၢပှၤထံပှၤကီၢ်ဟးလီၢ်ကဒုသးသ့ၣ်တဖၣ်န့ၣ် အါတက့ၢ်လၢ stateless ဒီး အတၢ်တအိၣ်နီတမံၤဘၣ်. ထံဖိကီၢ်ဖိခိၣ်ဂီၤတအိၣ်ဘၣ် တၢ်ဂီၤလါတအိၣ်ဘၣ်. အဝဲန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးတဲပၠးသုလၢတနံၤညါအံၤမ့ၢ်နီၤ. အဝဲန့ၣ် အဂၤတမံၤဒီး တၢ်လၢ ဟီၣ်ခိၣ်ချၢဒီဘ့ၣ်အံၤန့ၣ် ယမ့ၢ်အဲၣ်ဒိးတဲန့ၣ် ဘၣ်ဃးလၢဟီၣ်ခိၣ်ချၢဒီဘ့ၣ်န့ၣ် ထံကီၢ်ကိးဘ့ၣ်တခါခါန့ၣ် တူၢ်လိာ်ဝဲဒၣ်လီၤမး ဘၣ်ဃးလၢနကဖီၣ်ဝဲထံဖိကီၢ်ဖိခိၣ်ဂီၤတခါဒီး နကဖီၣ်ဝဲဒၣ် ထံဂၤကီၢ်ဂၤတၢ်ဂီၤလါတခါန့ၣ် အါတက့ၢ်တူၢ်လိာ်ဝဲမ့ၢ်နီၤ. အဝဲန့ၣ် ထံကီၢ်လၢတတူၢ်လိာ်ဘၣ်ဒုးဘၣ်ယၤ ယတသ့ၣ်ညါဘၣ် နာ်က့လၢက့လၢတူၢ်လိာ်ဝဲလီၤမ့ၢ်နီၤ. အဃိန့ၣ် တနံၤညါဒုးပှဲၤအံၤလီၤ. အဃိန့ၣ် တၢ်ဘျုးလီၤ.